ဂီၤနံၤဟါလၢအဂ့ၤကိးဂၤဒဲးဒီပုၢ်ဝဲၢ်, ထံၣ်လိာ်ကဒီးသးအသီတဘျီနီၤ, ယဟဲက့ၤကဒါက့ၤသီတဘျီလံ ယကဟဲတဲဒီးတၢ်ဂ့ၢ်အသီခိၣ်တီတခါနီၤ, မ့ၢ်တၢ်ကစီၣ်လၢအသီလီၤ တဘၣ်ဃး Ukraine Russia ဘၣ်, တဘၣ်ဃးဝဲဒၣ်တဲမိၢ်ဘၣ်န့ၣ်လီၤ. နာ်က့ပကြၢးသ့ၣ်ညါအဃိန့ၣ် share န့ၢ်လိာ်သးန့ၣ်လီၤ. ဟဲဝဲန့ၣ်လီၤ ပှၤလၢအဲၣ်ဒိးကနၣ်တၢ်ကစီၣ်လၢအသီန့ၣ်နီၤ, အဃိန့ၣ် ပကနၣ်တၢ်မျိုးအါဒီး ပသ့ၣ်ညါဘၣ်တၢ်မျိုးအါစ့ၢ်ကီးန့ၣ်လီၤ. အဃိသတးန့ၣ် ယကအိးထီၣ်ဝဲဒၣ် Messenger တစဲးဖိ. Hi everyone. တၢ်ဂီၤမူတစဲးနီၤ, တၢ်ကစီၣ်အ link န့ၣ် ဒ်အညီနုၢ်အသိးန့ၣ် ယက share ဝဲဒၣ်ဟဲကအုလၢယတၢ်ဂီၤမူလၢ YouTube description ဖီလာ်နီၤ, မ့မ့ၢ်လၢ page ဒုးဟီဒုး သုကွၢ်တဖျါဘၣ်နီၤ, Facebook page န့ၣ်. တၢ်ကစီၣ်န့ၣ် မၤသးဒ်အံၤဒီပုၢ်ဝဲၢ် ဖဲလါအ့ဖြ့ၣ်တနံၤညါ 8 သီနီၤ, လါအ့ဖြ့ၣ် 8 သီ 2022 န့ၣ် ကၠီၣ်တဲၣ်အတၢ်ကစီၣ်ပာ်ဖျါဝဲဒၣ်တခါနီၤ. ဒီပုၢ်ဝဲၢ် မ့ၢ်တၢ်ကစီၣ်လၢအ မ့ၢ်တဲလိၤလိၤန့ၣ် တမ့ၢ်တၢ်ကစီၣ်လၢအမုာ်ဘၣ်နီၤ, ပှၤကညီလၢသးဘၣ်ဒိသံတရၢဒီး ကနၣ်ဒုးမၤတပ့ၢ်ဘၣ်တၢ်တခါအံၤနီၤ. တၢ်အဲၣ်နီၤ လီၢ်ကီၢ်ဝၤဒိၣ်တလၢနီၤ, ပှၤပိာ်မုၣ်လီၢ်ကီၢ်ဝၤဒိၣ်တလၢ မၤသံက့ၤအမိၢ်နီၤ, ဆဲးသံအနီၢ်ကစၢ်အမိၢ်အိၣ်နီၤ, မ့ၢ်တၢ်မၤသးနီၢ်ကီၢ်တနံၤညါအံၤလီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်နီၤ, တၢ်လီၢ်န့ၣ်ကိးဝဲဒၣ်လၢ ကၠါဝး စမူးပြးကၣ်နီၤ လၢကၠီၣ်တဲၣ်န့ၣ်နီၤ, ပှၤဖိသၣ်အိၣ်ခံဂၤဒီပုၢ်ဝဲၢ်, ပှၤဖိသၣ်တမ့ၢ်ဘၣ်, တမ့ၢ်ပှၤဖိသၣ် baby ဘၣ်, အပှၤသးစၢ် teenager နီၤ, အပိာ်မုၣ်တဂၤန့ၣ် 14 နံၣ် ဒီးယတၢ်ဂီၤမူဂၤဒ်လဲၣ်အီၤ, မၤကလီၤ ယပျံၤအီၤဒီး တၢ်ဂီၤလၢအဖျါသုကထံၣ်ဝဲဒၣ်ခဲခဲန့ၣ် အကၠီနီၤ, မ့မ့ၢ်လၢအမိၢ်န့ၣ် အဆဲးသံဝဲဝံၤလံနီၤ, ဒၢးတဖျၢၣ်အံၤနီၤ, ဒၢးတဖျၢၣ်အံၤလၢအဝဲသ့ၣ်ငါအိၣ်ဝဲနီၤ, ဟံၣ်တအိၣ်ဃီဒိၣ်ဘၣ်, ငါအိၣ်ဝဲဒၣ် apartment ကန့ၣ်လီၤနီၤ, ဒ်သိးယၤကဲလီၤ, ကန့ၣ် ကျိၣ်ဒိၣ်စ့ဒိၣ်ယဘၣ်ဟးငါအိၣ်ဒီး apartment လီၤ, ကန့ၣ်မ့ၢ်န့ၣ်, ဝံၤဒီး ကွၢ်လီၢ်ကျဲဟံၣ်န့ၣ်နီၤ, အန့ၣ်အဖိသၣ်လီၤနီၤ, အပိာ်မုၣ်န့ၣ် 14 နံၣ်, အပိာ်ခွါတဂၤန့ၣ် 16 နံၣ်, အဝဲဒၣ်အဲၣ်လိာ်ကွံလိာ်အသးဂ့ၤမးနီၤ, ပှၤဖိ မ့ၢ်တဲဟီဒၣ် တကျၢၢ်တၢ်နီတမံၤဘၣ် 14 16 နံၣ်နီၤ, အအဲၣ်လိာ်ကွံလိာ်သးဂ့ၤမးနီၤ, မၤဝဲဒၣ်ဒ်လဲၣ်နီၤ, တုၤဒၣ်လဲာ်လၢ အဘၣ်ဆဲးသံဝဲဒၣ်အနီၢ်ကစၢ်မိၢ်န့ၣ်နီၤ, အတၢ်မၤတခါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢအရဲၣ်ကျဲၤပာ်ဃာ်ဝဲဒၣ်ဖးယံာ်လံနီၤ, သဲးသဲးလီၤအဲၣ်ဒိးမၤလီၤ တမ့ၢ် accident ဘၣ်နီၤ, ဘၣ်မနုၤဃိလၢအဝဲသ့ၣ်အဲၣ်လိာ်သးခံဂၤန့ၣ် အမိၢ်အပၢ် sorry အပၢ်တအိၣ်ဘၣ်, အအိၣ်လၢအကၠီတဂၤဒီးအမိၢ်လီၤနီၤ, အကၠီတဂၤန့ၣ်န့ၣ် တဲဝဲဒၣ်လၢအိၣ်ဝဲဒၣ် 23 နံၣ်, အသးအိၣ် 23 နံၣ်လီၤ အကၠီတဂၤန့ၣ်ဒီး အသးတပှၢ်ပသံးဒ်စ့ၢ်ကီးဘၣ်, ဒီးအမိၢ်တဂၤန့ၣ် အိၣ်ဝဲဒၣ် 53 နံၣ် အမံၤဝဲဒၣ်လၢ ကၠံရါဖါနီၤ, ဒီးအဝဲဒၣ်န့ၣ် ပကတဲန့ၣ်မးလၢအတဘၣ်သးန့ၢ်ဝဲဒၣ်အဖိမုၣ် 14 နံၣ်တဂၤန့ၣ်, ဒီးအအဲၣ်လိာ်သးဒီးအဖိသၣ်ခံဂၤန့ၣ်နီၤ, 14 နံၣ် 16 နံၣ်ကျၢၤတၢ်နီတမံၤနီၤ, ဘၣ်လဲၤထီၣ်ကၠိနီၤ, ပနၢ်ပၢၢ်လီၤတၢ်လၢမိၢ်ပၢ်န့ၣ် တၢ်လၢမိၢ်န့ၣ် အဝဲအဲၣ်ဖိနီၤ, အဲၣ်ဖိဘျီဒုန့ၣ် ဘၣ်ယိၣ်ဒၣ်လၢဖိအဂီၢ်မ့ၢ်ဧါ, အဃိသတးန့ၣ်ဒီး နညါဘီၣ်ဒံးမ့ၢ်ဧါ နညါကၢ်ဒံး, အဃိသတးန့ၣ် မၤဒံးတဂ့ၤ ထီၣ်ကၠိမၤလိတၢ်မ့ၢ်ဆူၣ်မ့ၢ်ဧါ, ကဲကဲန့ၣ် ဘၣ်ဆၣ်သနာ်က့ဒီး အဝဲကနၣ်တဘၣ်ဘၣ်အဖိမုၣ်တဂၤန့ၣ်နီၤ, လီၢ်ကီၢ်ဝၤဒိၣ်တလၢနီၤ, ဘျီဒုဒီးအမိၢ်န့ၣ် အတအဲၣ်န့ၢ်အီၤဒီးပိာ်ခွါတဂၤန့ၣ်ဘၣ်န့ၣ် တမ့ၢ်ဒံးအဂၤဘၣ် ဒ်သိးပတဲန့ၣ် အဖိသၣ်မ့ၢ်ဧါ တပှဲၤတလဲၤဒံးဘၣ် ထီၣ်ကၠိမၤလိတၢ်ဘၣ်ပၢလီၤ, ဒီးလၢအကၠီတဂၤန့ၣ်ဟီဒုန့ၣ် တဲဝဲဒၣ် အကစၢ်န့ၣ် အဲၣ်ဒိးထီၣ်ကၠိနာ်က့န့ၣ် ထီၣ်ကၠိတၢ်တမ့ၢ်ပှၤကျိၣ်စ့ဘၣ်မ့ၢ်ဧါ, အဝဲဒၣ်ဘၣ်ဟးဃုတၢ်မၤလၢဆှၢဝဲဒၣ်အပုၢ်လၢကၠိ အဲၣ်ဒိးဝဲလၢအပုၢ်န့ၣ်ကထီၣ်ဘၣ်ကၠိဂ့ၤဂ့ၤ, ဒီးကဖျိကၠိဖျိကီၢ်လၢအပတီၢ်ထီအဂီၢ်န့ၣ် အဝဲကဲဝဲဒၣ် security န့ၣ် ဟးခိးတၢ်လါလဲန့ၢ်ဝဲဒၣ် တလါန့ၣ် တကလးန့ၣ် 3 မၢလၢစ့ယိၤ, ဒီးစ့လၢအန့ၣ်န့ၣ် ဟဲက့ၤဟ့ၣ်အမိၢ်ဘျီအမိၢ်န့ၣ် ဆှၢအဖိမုၣ်တဂၤန့ၣ်လၢကၠိန့ၣ်နီၤ, ဆှၢဝဲဒၣ်ဒီးအဖိမုၣ်ဂၤန့ၣ် ထံၣ်ဒီးပိာ်ခွါတဂၤန့ၣ်ဘျီဒီး တကျၢၤလၢထံကျၢၤလၢခိလၢၤဘၣ်နီၤ, အဝဲဒၣ် ဒီး အမိၢ်တဲအီၤ အမိၢ်တဲအီၤသိၣ်အီၤကနၣ်ဝဲတမုာ်ဘၣ်ဘျီဒုန့ၣ် တၢတဘျီန့ၣ် အဝဲစံၣ်လီၤလၢဒၢးပူၤနီၤ, လဲၤစံၣ်လီၤလၢဒၢးပူၤလီၤ လဲၤစံၣ်အိၣ်လၢပိာ်ခွါဟံၣ်နီၤ, အမိၢ်တသ့ၣ်ညါ တၢ်စံၣ်လီၤဃုသူၣ်မးနီၤ, အမိၢ်တသ့ၣ်ညါဘၣ်ဘျီဒီး အမိၢ်ဟးဃုအီၤန့ၣ်, အမိၢ်ဟးဃုဃုအီၤတုၤလၢအမိၢ်သ့ၣ်ညါအိၣ်တၢ်လီၢ်တၢ်ကျဲအီၤ ဒီးအိၣ်လၢပိာ်ခွါတဂၤန့ၣ် ဒၢးလီၤဒီး ကွဲထီၣ်လီၤသးဒီးဖိမိၢ်ခံဂၤန့ၣ် လဲၤအိၣ်က့ၤအဖိမုၣ်တဂၤန့ၣ်နီၤ, အဖိမုၣ်ဂၤန့ၣ် စဲးစုစဲးပျၢ်သူၣ်ဒိၣ်သးဖျိးမ့ၢ်ဧါ, အမိၢ်လဲၤအိၣ်က့ၤအီၤဒီးအိၣ်လၢပိာ်ခွါဒၢးန့ၣ်, တၢ်မၤကဒီးအသးလၢ မ့မ့ၢ်လၢပိာ်ခွါတဂၤန့ၣ် အမိၢ်အပၢ်ဟီဒုန့ၣ် အဲၣ်ကဒီးအီၤဂ့ၤမး တၢ်ပိာ်မုၣ်ဂၤန့ၣ် အဲၣ်အီၤဂ့ၤမး တၢ်တဲအီၤတဘၣ်နီတမံၤဘၣ် အိၣ်ဒၣ်ဝဲနီၤ ဖိသၣ်အဲၣ်လိာ်သး မၤဒ်န့ၣ်တဂ့ၤ တြီတဂ့ၤမ့ၢ်ဧါ မနုၤမတၤဒီး ဘျီဒီးပိာ်မုၣ်အမိၢ်ဒီး အတမ့ၢ်ဃီလၢကဲန့ၣ်ဘၣ်မး ခီပညီဒီးတၢ် ပိာ်မုၣ်ပိာ်မၢၤဒီး ဟးအိၣ်လၢပှၤပိာ်ခွါအဟံၣ်အဃီအံၤန့ၣ် တဂ့ၤစ့ၢ်ဘၣ်ဒီး ခံမံၤတမံၤအီၤဒီး အကဘၣ်မၤလိတၢ်ဒ်နီၤ အကဘၣ်ဃုဒံးတၢ်ကူၣ်ဘၣ်ကူၣ်သ့ဒီးမးနီၤ တမ့ၢ်ဆၢကတီၢ်လၢ ကဘၣ်ဟံးလိာ်သးဒံးဘၣ်မးနီၤ ဘျီဟဲက့ၤကွဲဝဲအဖိမုၣ်ဂၤန့ၣ်ဒီး သူၣ်ဒိၣ်သးဖျိးမ့ၢ်ဧါ ဒီးအမိၢ်ဂၤန့ၣ်ကွၢ်တံၢ်အဖိဂၤန့ၣ်လီၤ မ့ၢ်ကွၢ်ဟုၣ်ဝဲဒၣ် ခီပညီ နတဘၣ်မၤဝဲဒၣ်ဒီးပိာ်ခွါဂၤန့ၣ်လၢၤဘၣ်မးနီၤ တအံၤကဲနုၤ နညါကၢ်ဒံး နဘၣ်ထီၣ်ကၠိ အဃိသတးန့ၣ် အဝဲကနၣ်တမုာ်ဘၣ်နၤဧၢ ကနၣ်တမုာ်ဘၣ်ဒီး ဘၣ်ဒီးကအဲၣ်လိာ်သးဖးဒိၣ်ညါတၢ်ခံဂၤန့ၣ်နီၤ ကအဲၣ်လိာ်သးဖးဒိၣ်ညါလၢကူၣ်ထီၣ်တၢ်နၤ ကူၣ်ထီၣ်တၢ်တဲဝဲဒၣ်လၢရဲၣ်ကျဲၤဝဲဒၣ် လၢလီၢ်ခံကတၢၢ်န့ၣ် ပလံာ်ထံၣ်ချုးဝဲဒၣ်အဝဲသ့ၣ် တၢ်လၢယိၤန့ၣ် ယိၤကီၢ်န့ၣ် ပှၤသူအါဝဲဒၣ်လၢ Line နီၤ, တၢ်လၢ Line န့ၣ် အကဲဝဲဒၣ် တရူးအ app မ့ၢ်နီၤ, ပှၤတပိာ်သူ Facebook အါအါဘၣ်, ပှၤသူအါလၢ Line သ့ၣ်ဝဲတၢ်ဆဲးကျိးဆဲးကျါန့ၣ်, အဃိန့ၣ် အဝဲထဲး message မနုၤဒီးလၢကူၣ်ဒီးတၢ်န့ၣ် ဖးယံာ်လံနီၤ, တၢ်ဒီတၢ်အဲၣ်တီခံဂၤန့ၣ် ကဆဲးသံဝဲဒၣ်အမိၢ်, အနီၢ်ကီၢ်န့ၣ် ကဆဲးသံဝဲခံဂၤလၢာ်လီၤနီၤ, အမိၢ်ဒီးအကၠီလီၤ, ဘၣ်ဆၣ်သနာ်က့န့ၣ် အဝဲဒၣ် အဆဲးဝဲဒၣ်ချုးထဲအမိၢ်တဂၤလီၤ, အကၠီတဂၤန့ၣ် ဟီဒုးဆဲးဝဲတချုးဘၣ် ဆဲးဝဲချုးန့ၣ် တၢ်တသံဘၣ်က့န့ၣ်ဟီနီၤ, အကၠီန့ၣ် ဘၣ်ဒိစ့ၢ်ကီးအလဲၤထီၣ်တၢ်ဆါဟံၣ်, ဒီးဖဲဖဲန့ၣ် အဝဲကူၣ်ထီၣ်တၢ်န့ၣ်ဒီး ပလံၤထံၣ်ဝဲဒၣ်လၢမ့ၢ်မုၢ်မ့ၢ်စံးမနုၤန့ၣ် အိၣ်ခဲလၢာ်လီၤနီၤ, ကူၣ်တၢ်တဆီတဆီရဲၣ်ကျဲၤဝဲဒၣ်နီၤ, အဝဲဟဲက့ၤအိၣ်လၢဒၢးတယံာ်လၢၤဘၣ်လီၤ တၢ်တနံၤန့ၣ်နီၤ, တၢ်တနံၤညါအံၤန့ၣ် ဖဲအဝဲ တၢ်ကစီၣ်ပာ်ဖျါဝဲဒၣ်တၢ်တနံၤန့ၣ် တဲဝဲဒၣ်လၢ ဘၣ်ဝဲဒၣ်အကၠီဒီးလဲၤမၤတၢ်ဟဲက့ၤက့ၤဝဲနုာ်မံလၢဒၢးခါပူၤနီၤ, ဒီးဖဲန့ၣ် နီၢ်ကီၢ်အကွၢ်ဟုၣ်တၢ်ဘျီဘျီလီၤ, အကွၢ်ဝဲဒၣ်လၢအကွဲးန့ၣ် ကဘၣ်ဆံးယံာ်န့ၣ် အကွၢ်ဖးယံာ်လံမ့ၢ်ဧါ, ဝဲဒီးဘၣ်လၢအမိၢ်န့ၣ် လဲၤဃီၤအီၣ်လုၢ်ထံလၢတၢ်ဟးလီၢ်အပူၤနီၤ, ကွၢ်လၢအမိၢ်အီၣ်လုၢ်ထံ ဘူးကဝ့ၤကဟဲက့ၤထီၣ်အဖၢမုၢ်ယကန့ၣ်မ့ၢ်နီၤ, ဝဲဒီးအဝဲဆှၢဃီၤဝဲဒၣ် message လၢအတၢ်အဲၣ်တီ အတၢ်အဲၣ်တီဒီးဟဲခိးဃာ်တၢ်လၢဒၢးချၢဃံ ကန့ၣ်မ့ၢ်နီၤ, တၢ်ပျးဝဲဒၣ်ဒိန့ၣ် ဟဲခိးဃာ်တၢ်လၢဒၢးချၢဃံဘျီဒီး ဆှၢဃီၤန့ၢ်ဝဲဒၣ် line message န့ၣ်မ့ၢ် ခီပညီ ready နီၤ, ready to run, ready to go ယန့ၣ်အသိးနီၤ, ဘျီဒုဒီးအဝဲ ready ဘျီဒီး ဟဲဝဲန့ၣ်ဒီး ဘၣ်လၢအမိၢ်အိးထီၣ်တြဲၤသးကဟဲက့ၤထီၣ်အီၣ်လုၢ်ထံဝံၤဒီးနီၤ, အမိၢ်ဝဲန့ၣ် အိၣ် 53 နံၣ်န့ၣ် ညၣ်တပှၢ်ပသံယံာ်ဘၣ်နီၤ, အမိၢ်ဝဲန့ၣ် တၢ်ဒိဝဲအဂီၤန့ၣ် မၤသးဖျါအိၣ်ဒီးဖံးဒီးညၣ်စ့ၢ်ကီး, ဝဲဒီးကနိးလီၤသးလၢဆီလီၤဝဲတၢ်ဟးလီၢ်ပူၤလီၤဒီး ဆဲးဝဲဒီးဒီန့ၣ် ခဲလၢာ်ခဲဆ့န့ၣ် နွံထံၣ်နီၤ, ဆဲးဝဲဒၣ်အမိၢ်, တမ့ၢ်အနီၢ်ကစၢ်မၤဝဲဘၣ်, အဝဲန့ၣ်အကူၣ်တၢ်, အဟ့ၣ်ဝဲဒၣ်အ sign လၢအတၢ်အဲၣ်တီမၢအတၢ်အဲၣ်တီဆဲး, ဘျီဒီးတၢ် ready လီၤန့ၣ် အဝဲလဲၤဟံးန့ၢ်ဝဲဒၣ်အတၢ်အဲၣ်တီဒီလၢ ဒီလၢတၢ်ဖီအီၣ်လီၢ်ဒီဃီန့ၣ် တမ့ၢ်ဒီဒိၣ်ကဲဘၣ်, အအိၣ်ဝဲဒၣ် 10 centimeter အကဲဒီသွဲၣ်ဝဲဒၣ်တၢ်သူတၢ်သၣ်လီၤမ့ၢ်နီၤ, မ်ဟ့ၣ်လီၤတၢ်အဲၣ်တီတၢ်အဲၣ်တီနာ်က့ လဲၤဆဲးဃီၤဝဲဒၣ်ပှၤမိၢ်တဂၤန့ၣ်န့ၣ် ဆဲးဝဲဒၣ်နွံထံၣ်, နွံထံၣ်ဘျီဒီး နတသံဘၣ်နအိၣ်တကဲဘၣ်နီၤ, နကပၤန့ၣ် ဘၣ်ဝဲဒၣ်နွံထံၣ်ဒီး အဝဲဒၣ်အကိာ်ဘိဖဲန့ၣ်နီၤ, အဃိန့ၣ်န့ၣ် တၢ်အိၣ်မူဝဲသ့လၢၤဘၣ်နီၤ, တကတီၢ်ဃီဖဲန့ၣ်လီၤဒီး အမိၢ်ကခးပတ့ၤသးယဲၢ်သၢနီၤ, လီၤတၢ်အဝဲဒၣ်ကခးပတ့ၤသးသီၣ်ယဲၢ်သၢဘျီ အဝဲအိၣ်လၢဒၢးခါပူၤနီၤ, အကၠီတဂၤန့ၣ် အဝဲဒီးဂဲၤဆၢထၢၣ်လီၤ ဆိကမိၣ်ကလဲၤမၤစၢၤအမိၢ်မ့ၢ်နီၤ, လဲၤကမၤစၢၤအမိၢ်ဒီးလၢန့ၣ် ပှၤခိးပှၤဃးခိၣ်လၢပှၤဆီၣ်တံၢ်အခံတတြဲၤမ့ၢ် ပှၤတဲအီၤလၢ နဟဲကွၢ်ထံၣ်နီၤ နကဘၣ်ဒီးဒီစ့ၢ်ကီး နာ်က့အနီၢ်ကစၢ်ဒၣ်ဝဲန့ၣ် အဂုာ်ကျဲးစၢးဝဲအဂ့ၤတၢၢ်, အန့ၣ်အကၠီန့ၣ် အဂီၤဖျါဖဲန့ၣ် အဘၣ်ဒိစ့ၢ်ကီး, အဃိန့ၣ် အကၠီတဂၤန့ၣ် ဂုာ်ကျဲးစၢးဝဲ ကမၤစၢၤအမိၢ်အဖၢမုၢ်ဒီး ပှၤဆဲးဃီၤဒီးဒီစ့ၢ်ကီးဒီး နာ်က့နီၢ်ကီၢ်ကဆဲးဝဲဒၣ်လၢသံန့ၣ် တၢ်သံအီၤစံၣ်ပူၤမ့ၢ်နီၤ, အဝဲစံၣ်ထီၣ်တၢ်ချၢဃံလီၤ ကိးပသူဝဲဒၣ်တမံၤ တဲဝဲဒၣ်မၤစၢၤသးမိၢ် မၤစၢၤသးမိၢ်မ့ၢ်နီၤ, ဖဲန့ၣ်ဘျီဒီးပှၤဟဲမနုၤမတၤလီၤဒီး တၢ်ခံဂၤနာ်က့ဆဲးတၢ်ဝံၤဘျီတယံာ်ဘၣ်နီၤ အိၣ်ခိးဒိၣ်က့လီၤ မ့မ့ၢ်ပှၤကညီတနီၤနီၤဒီးမၤဝံၤ စံၣ်မီၤပျံၤတၢ်မ့ၢ်ယါ အိၣ်ခိးဒိၣ်လီၤနီၤ, ဆ့ၣ်နီၤအိၣ်ခိးဒၣ်လၢ အဒၢးခါပူၤ အ့စ့စ့လီၤနီၤ, ပှၤတၢ်ကစီၣ်တဲဝဲဒၣ်လၢ ပှၤသံကွၢ်သံဒိး ပှၤလဲၤချုးနီၢ်န့ၣ် အမဲာ်သၣ်တလီၤမွဲနီတစဲးဘၣ်နီၤ, ဖီၣ်ဟုလီၤအသးနၢမူလီၤတၢ်ဟးသးအီၣ်တၢ်ဒၢတၢ်အဲၣ်တီခံဂၤန့ၣ်နီၤ, ဘျီဒုးအကၠီဂၤန့ၣ်နီၤ လၢခံကတၢၢ်န့ၣ် ပှၤလဲၤအဝဲဒၣ် လဲၤဆှၢလၢတၢ်ဆါဟံၣ်နီၤ, ဘျီဒီးအမိၢ်န့ၣ် ပှၤလဲၤဆှၢစ့ၢ်ကီးလၢတၢ်ဆါဟံၣ်နာ်က့ အတမူလၢၤဘၣ်နီၤ, တၢ်သံလီၤနသုကွၢ်ဝဲဒၣ်အသွံၣ်လီၤဖဲတၢ်ဟးလီၢ်ခွးပူၤန့ၣ်နီၤ, အဃိန့ၣ် တၢ်တခါန့ၣ် ပှၤတမ့ၢ်တၢ်ဂ့ၤဘၣ်နီၤ, အဝဲဒၣ်ဖိမိၢ်ဒီးအအဲၣ်အဖိနီၤ တဲဖိ ဝဲပနၢ်ဟူဘၣ်ကဒီးလၢအပူၤကွံာ်ပှၤမနုၤလဲၣ် ပှၤဒီတၢ်အဲၣ်တီ ပှၤမ့ၢ်တဘၣ်သးန့ၢ်အီၤဘၣ် အဝဲသ့ၣ်စၢလီၤအကိာ်ဘျးလီၤအကိာ်ခံဂၤတတြဲၤဒဲး မနုၤမတၤသံဃုမူဃုဂၤ မနုၤမတၤမ့ၢ်နီၤ, အဝဲခါအံၤမၤဝဲတမျိုးအံၤဒီးနီၤ မၤဝဲလၢအခိၣ်ခံဘၣ်အီၤ, အဝဲတဘျးလီၤကိာ်ဘၣ် အဝဲလဲၤမၤလၢအကစၢ်မိၢ် အနီၢ်ကစၢ်မိၢ်လီၤနီၤ တမ့ၢ်လၢမိၢ်ယၢ်ပၢ်ယၢ်ဘၣ်အီၤန့ၣ် မၤဝဲဒၣ်ကဲထီၣ်သးကဲန့ၣ်အဃိဒီး တုၤလၢခံပှၤလဲၤဖီၣ်အီၤနီၤ, တၢ်အဖိသၣ်ခံဂၤလၢစိဒီး ပၢၤကီၢ်လဲၤဖီၣ်အီၤဘျီဒု ပၢၤကီၢ်စံးအီၤလီၤဒု ပိာ်ခွါန့ၣ် တဲဝဲဒၣ်န့ၣ် တၢ်ရဲၣ်တၢ်ကျဲၤဟီဒုန့ၣ် သးပိာ်မုၣ်တၢ်ရဲၣ်တၢ်ကျဲၤ ပှၤမၤတၢ်ဟီဒုန့ၣ်အီၤ ကန့ၣ်မ့ၢ်နီၤ, ပှၤမၤတၢ်ဟီဒုန့ၣ်အီၤအဃိသတးန့ၣ်ဒီး တဲဝဲဒ်သိးလၢ ပှၤတဲအီၤမ့ၢ်နကးနကိးဟါတၢ်သကးကိးဝဲသးတဲလိၤလီၤနီၤ, မ့ၢ်မနုၤဃိလီၤ နဘၣ်မၤတၢ်ကဲန့ၣ် တဲဝဲဒၣ် ပအဲၣ်လီၤပသးဒီးတၢ်တြီပှၤဒီး တဲဝဲဒၣ် အတၢ်အါတလၢမ့ၢ် တဲဝဲဒၣ်တဘၣ်သးဘၣ်မနုၤဃိန့ၣ် ပတူၢ်တကဲဘၣ်မ့ၢ် တဲဝဲဒၣ်လၢ ပအိၣ်ဝဲဒၣ်ဒီး depression ဟးအိၣ်ဒီး stress အသး stress အါတလၢမ့ၢ် ဆိကမိၣ်တၢ်တဘၣ်ဘၣ် ဖဲန့ၣ်ဒီး ပၢၤကီၢ်ဟီဒု ကဘၣ်မၤလီၤတံၢ်တထံၣ်ဒံး မ့ၢ်အ depression အိၣ်တပှၢ်တၢၢ်အီၤဒီး အိၣ်ပှၢ်တၢၢ်အီၤဒီး တၢ်ကမၤလဲၤမၤကွၢ်လၢတၢ်ဆါဟံၣ်ဒံး နာ်က့ဒီး တၢ်သိၣ်တၢ်သီအတၢၢ်ဒီး ကဘၣ်မၤဝဲလီၤနီၤ အနံၣ်ပှဲၤတပှဲၤဂ့ၤဒီး ပှၤဖိသၣ်နာ်က့အထီၣ်အိၣ်က့နီၤ အဃိန့ၣ် ပှၤကလဲၤဝဲဒၣ်လၢတၢ်သိၣ်တၢ်သီအကျဲန့ၣ်လီၤ. အဃိန့ၣ် ပမ့ၢ်ကွၢ်တကပၤန့ၣ် တမ့ၢ်တၢ်လၢအလီၤသးမုာ်ဘၣ်နီၤ ဖိလံၤဒီး တဲက့ၤသ့လၢၤဘၣ်တၢ်ခါအံၤ ဖိပိာ်မုၣ်ဒီးတမျိုး ဖိပိာ်ခွါဒီးဘၣ်တမျိုးနီၤ ဆိကမိၣ်ဂ့ၤတဘၣ်လၢၤဘၣ်နီၤ အဝဲ အနီၢ်ကီၢ်န့ၣ် တၢ်ဒိတၢ်တဲာ်ကဲအအိၣ်ဒီဒူၣ်နီၤ လၢပှၤမိၢ်ပၢ်တဘၣ်သးန့ၢ်ဖိဘၣ် ကဲထီၣ်တၢ်တဂ့ၤတၢ်တဝါကဲန့ၣ် မ့မ့ၢ်လၢတၢ်တခါတဘၣ်ယၤ ယနၢ်ဟူဘၣ်ခဲခဲတဘျီလၢညါဒီး ယတနၢ်ဟူဘၣ်နီတဘျီဘၣ် ယနၢ်ဟူဘၣ်လီၤလၢမ့ၢ်လၢအကစၢ်ကၢလီၤကိး ပှၤတဘၣ်သးဘၣ်ဒီးလဲၤဖုသံလီၤသးတပူၤဃီ ကၢလီၤကိး နၢ်ဟူဘၣ်ဒ်လၢ အက့ၤမၤသံက့ၤမိၢ်ခါဒီး ဘၣ်ဒီးကသးဆါညါမိၢ်ဖးဒိၣ်ညါနီၤ ဘၣ်ဒီးတုၤလၢပှၤလဲၤကိးလၢပလံၤရူ တၢ်ကစီၣ်တခါအံၤဟီဒီးလၢအဂၤတခါလၢယကက့ၤမၤကဒါလီၢ်ခံကဲ အအံၤပှၤလဲၤဖီၣ်အီၤန့ၣ် ပၢၤကီၢ်လဲၤဖီၣ် ပှၤတဝီဖိတရၢန့ၣ် အအိၣ်လၢတၢ်ကပၤန့ၣ်ယါ သးထီၣ်တၢ်ညါန့ၣ်ဒီး မိၢ်သးလဲၤဒၢဒၢညါန့ၣ် ပလံၤဘၣ်အိၣ်ခိးတြီဃာ် ပလံၤတဲနဘၣ်သးဆိၣ်ဆိၣ်န့ၣ် နဘၣ်သးဒူဒူန့ၣ် မၤဆါတဂ့ၤနီၤ ပှၤဘၣ်ဂာ်အီၤ ရၣ်မးဒီး ပှၤတဝီဖိကလဲၤသးပှၢ်တၢ်က့မးနီၤ မိၢ်တကစၢ်ဒီးဘၣ်မၤသံက့ၤမ့ၢ်ဧါ. အဃိသတးန့ၣ် တၢ်ကဲထီၣ်သးက့ တမ့ၢ်တၢ်လၢအလီၤသးမုာ်ဘၣ်နီၤ ဒီပုၢ်ဝဲၢ်နီၤ. လၢခံဒီး မ့ၢ်ဖိလံၤမ့ၢ်အဲၣ်လိာ်သးဒီး မ့ၢ်ဘၣ်မၤယံာ်ကလဲၣ်တၢ်ဟဲ တယာ်တဘၣ်လဲၣ် ယနၢ်တပၢၢ်လၢၤဘၣ်နီၤ. တၢ်အနီၢ်ကီၢ်အမိၢ်ဝဲဒၣ် ဝၤဒံမးနီၤ ဆိကမိၣ်တၢ်လၢအဂ့ၤဘၣ်ယိၣ်ဒၣ်လၢဖိမုၣ်ဂီၢ်န့ၣ်တပှဲၤတၢ်တပှဲၤဘၣ် ဖိဒီးဖိသးအၢသံတဘၣ် မ့မ့ၢ်လၢအီၣ်တၢ်မူၤတၢ်ဘှီးဒီး ဆိကမိၣ်တၢ်တဘၣ်ဘၣ်ဒီး ပတဲတမံၤနီၤ အတမ့ၢ်အအီၣ်တၢ်မူၤတၢ်ဘှီးနီတဂၤဘၣ်နီၤ အဲၣ်လိာ်သးပှၤတြီအီၤ တူၢ်ဝဲတန့ၢ်ဘၣ် ပှၤမၤလီၤဖးအီၤ တဝဲဒၣ် တမ့ၢ်လၢပှၤမၤလီၤဖးဘၣ်နီၤ ပှၤတဲအီၤလၢနန့ၢ်တပှဲၤတၢ်တပှဲၤဘၣ်. အမိၢ်ဟီဒုဒီး မၢဝဲဒၣ်ဖိထီၣ်ကၠိဒ်နီၤ ကၠီတဂၤဒီးမၤတၢ်မၢအပုၢ်မၤလိတၢ် တဝဲပကနၣ်ဒီးဘၣ်လီၤမးနီၤ အဝဲသ့ၣ်ကနၣ်ဝဲတဘၣ်ယၤတဘၣ်လဲၣ်နီၤ. အဃိသတးန့ၣ် ပတဲဝဲဒၣ်တၢ်အဲၣ်လီၤဒီး မဲာ်သၣ်ချံထံၣ်တၢ်လၢၤဘၣ်ယဲန့ၣ်မးနီၤ ကလဲၤက့ၤသးကဲကဲန့ၣ်လီၤ ဒီပုၢ်ဝဲၢ် ယဆိကမိၣ်ယဲန့ၣ်လီၤ. ဒီးအဝဲဒၣ်အကၠီတဝဲဒၣ်လၢ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အကၠီန့ၣ်က့ၤလီၤကွၢ်ဝဲဒၣ်ဟံၣ်အဃီလီၤ က့ၤထံၣ်ဝဲဒၣ်အမိၢ်သွံၣ်လီၤတၢ်လီၤန့ၣ်နီၤ အစၢ်ဟီမး တဝဲဒၣ်လၢသးပုၢ်ဒုသးပျၢ်နၤတၢ်ကမၣ်တသ့ဘၣ်နီၤ သးတူၢ်တန့ၢ်ဘၣ်နီၤ အမိၢ်သံရံးဝံၤနာ်က့န့ၣ် အတလဲၤဟီၣ်ဘၣ်မိၢ်နီတထံၣ်ဘၣ်နီၤ. အဝဲလဲၤအိၣ်ဒၣ်လၢပၢၤကီၢ်ရူပှၤဖီၣ်ဃးခံဂၤန့ၣ် ဆ့ၣ်နီၤန့ၣ် ဖီၣ်ဟုလီၤအသး နၢမူလီၤအသး အဲၣ်လိာ်ကွံလိာ်သးဒ်လီၤ တဝဲဒၣ် တၢ်န့ၣ်မ့ၢ်အခိၣ်နူာ်မၤတၢ်ပှၢ်ကဲယၤတီတဘၣ်လၢၤဘၣ်နီၤ. မ့ၢ်လၢအမိၢ်တဂၤန့ၣ် အကၠိၣ်န့ၣ် တလဲၤကွၢ်ကၠိၣ်ဝဲနီတဘျီဘၣ် တလဲၤဟီၣ်ဝဲနီတထံၣ်ဘၣ်နီၤ. ပတဲတ့ၢ်မးလၢအတ regret နီတစဲးဘၣ်ကဲကဲန့ၣ်မးနီၤ. အဃိသတးန့ၣ် အကၠီတဝဲဒၣ်လၢ ဒ်တၢ်သိၣ်တၢ်သီအိၣ်ဝဲဒၣ်အသိးဒီး ပၢၤကီၢ်ကကျဲၤက့ၤဒၣ်ဝဲမး သးဝဲဒု သးတူၢ်တန့ၢ်ဘၣ်မးနီၤ သးတူၢ်လိာ်တသ့ဘၣ်မး သးပုၢ်တဂၤအံၤ. အဃိန့ၣ်န့ၣ် တမ့ၢ်တၢ်ကစီၣ်လၢအမုာ်ဘၣ်နီၤ ဒီပုၢ်ဝဲၢ် ပကလဲၤလၢအဂၤတထံၣ်ဒီး မ့ၢ်စ့ၢ်ကီးဒီးတၢ်မၤလိစ့ၢ်ကီးလီၤ ဒီပုၢ်ဝဲၢ် ပကလဲၤလၢတၢ်ဂၤတထံၣ်ဒီးတၢ်နီၢ်ကီၢ်စ့ၢ်လီၤ. တနံၤညါအံၤ တၢ်ကစီၣ်တခါအံၤဟီန့ၣ် တဲဝဲဒၣ်လၢလါအ့ဖြ့ၣ် 7 သီနီၤ လၢမဟါတနံၤ တမ့ၢ်လၢတနံၤညါဘၣ် ဖဲယတဲမုၢ်ကၢၤန့ၣ် တနံၤညါအံၤ ကလဲၤလၢတၢ်ဂ့ၢ်လိၤလိာ်သးတစဲးဖိ ဖံသးပှၢ်တဂၤအံၤ သုကထံၣ်ဝဲဒၣ်ဖံသးပှၢ်တဂၤအံၤနာ်က့န့ၣ် အတၢ်ဟဲဝံၤတဘီၣ်ယံၢ်ဘၣ်လီၤ. အံၤဂၤလၢအလံၤအဃိကဒီး အလံၤတဂၤန့ၣ် အမိၢ်တအိၣ်အပၢ်တအိၣ်ဘၣ်နီၤ ကွၢ်ဝဲလၢအတၢ်ပံၤတနံၤခါ ကမ့ၢ်အမိၢ်အပၢ်တဂၤသ့နီၤ. တၢ်လၢယတဲထီဘိလီၤ တၢ်လၢပှၤအိၣ်လၢယိၤကီၢ်န့ၣ် ပှၤဖှံလီၤပှၤဖိဝံၤ ပှၤအိၣ်ဖျဲၣ်လီၤပှၤဖိဝံၤန့ၣ် ပှၤတနီၤလဲၤမၤတၢ်တနီၤတကွၢ်လၢဖိဘၣ်အိၣ်ဒီဒူၣ်မးနီၤ ပာ်တ့ၢ်ဝဲဒီးအမိၢ်အပၢ်န့ၣ် ဖံသးပှၢ်တဂၤန့ၣ် တဘီၣ်ယံၢ်ဘၣ်နီၤ အလံၤတဂၤန့ၣ် တၢ်ခါန့ၣ် တၢ်မၤအသးဒီးမုၢ်ဂၤတဂၤန့ၣ် မံၤလၢမုၢ်ဂၤစိၣ်စၣ်နီၤ အဝဲဒၣ်မုၢ်ဂၤအမံၤလၢမုၢ်ဂၤလီၤသးကညီၤဒီး နကွၢ်ဒီးလီၤသးကညီၤတပှၢ်တၢၢ်လီၤနီၤ. နကွၢ်မ့ၢ်သၣ်နၤသၣ်န့ၣ် အဝဲတၢ်ဖျးဖျးတၢ်ဒိဒိအီၤလၢအလံၤဂၤန့ၣ် အလံၤတဂၤန့ၣ် ဟီဒုန့ၣ် အမံၤဝဲဒၣ်လၢ မတၤတဂၤဒီးလဲၣ် အအိၣ်ဝဲဒၣ်လၢ အမံၤဝဲဒၣ်လၢ အိတ် နီၤ အလံၤဂၤန့ၣ် မံၤဝဲဒၣ်လၢ အိတ် နဂၤနီၤ ပတဲတ့ၢ်မးလၢအအီၣ်တၢ်မူၤတၢ်ဘှီး အအီၣ်ယါမါ ဘီဒုန့ၣ် အခိၣ်နူာ်တမၤတၢ်ဘၣ်နီၤ မ့ၢ်မိၢ်သးအီၣ်ကသံၣ်န့ၣ် ဟဲက့ၤတဖံးတမၤတၢ်ဘၣ် ဟဲက့ၤဃ့အဖံဖုစ့နီၤ ဃ့မ့ၢ်တန့ၢ်ဘၣ်န့ၣ် တီၢ်ဝဲဒိဝဲတဒၢၣ်ဝဲ အလံၤအဖံဂၤန့ၣ် ဘၣ်နးကတၢၢ်လီၤနီၤ ထိဝဲဒၣ်အဖုန့ၣ် အမဲာ်ပိာ် အဖံတဂၤန့ၣ် ကျီဝဲခီၣ်တူာ် စုနၢတူာ် ခီၣ်နၢတူာ်နီၤ ဖျးဝဲဒီးပိာ်တူ တၢ်အံၤန့ၣ် နီၢ်ကီၢ်တၢ်ဂ့ၢ်တခါအံၤ ကဲထီၣ်သးဖးယံာ်လံနာ်က့န့ၣ် အဖံတဲဝဲဒၣ်ပှၤတမၤဟဲမၤစၢၤသးနီတဂၤဘၣ်နီၤ တုၤလၢတနံၤညါအံၤဘၣ်န့ၣ် အဝဲတူၢ်ဝဲတကဲလၢၤဘၣ်ဘျီဒီး တဲလီၤတၢ်ကစီၣ်ပူၤဒီးပှၤဟဲကွၢ်က့ၤနီၤ ဝဲဒၣ်အလံၤတဂၤန့ၣ်လီၤ တၢ်လီၢ်န့ၣ်န့ၣ် ကိးဝဲဒၣ်လၢ အူဒီထါနံနီၤ လၢကီၢ်ရ့ၣ်အူဒီထါနံန့ၣ်လီၤ. ဖံတဂၤအံၤန့ၣ် တဲဝဲဒၣ်သးလံၤတဂၤန့ၣ်မ့ၢ် တၢ်မ့ၢ်မိၣ်သးအီၣ်သးယါမါန့ၣ် ဟဲက့ၤဃ့စ့နီၤ ဒီးဖံဖုစ့တအိၣ်ယံၢ်ဘၣ်နီၤ ဘီဒုန့ၣ် တဲဒၣ် အၢ ဒီးနအိၣ်မူဃၢဟီၣ်ခိၣ်နတကျဲသံဘၣ် တဲဝဲဒၣ် ဘျီဒီးဟ့ၣ်လီၤသးပျံၤမ့ၢ် တဲဝဲဒၣ် ဟ့ၣ်လီၤဝဲဒၣ်ဖံဂၤန့ၣ် ပျံၤဒၣ်လဲၤကၢလီၤဝံၤ နကိးလဲၤဘျးလီၤဝံၤနသးန့ၣ် တဲဝဲဒၣ် နအိၣ်မူကဲဘျုးကဲဖှိၣ်ဘၣ်မ့ၢ်ဧါ ဘျီဒီးကၢ်န့ၣ်ဟီ တနံၤနံၤနံၤဘၣ်ကွၢ်ဆၢၣ်မဲာ်ဒၣ်ယဲန့ၣ်နီၤ ဘီဒုဒီး အ့ သးပျံၤတၢ်ဒိၣ်မး တုၤလၢအကတၢၢ်တနံၤညါလီၤ သးဘၣ်ဃးတၢ်မၤစၢၤလၢ community လီၤနီၤ သးမ့ၢ်တဃ့ဘၣ်တသ့လၢၤဘၣ် ခီပညီ သးမ့ၢ်တလဲၤဘျးလီၤသးကိးဘၣ်ဒီး သးလံၤဂၤန့ၣ် ကလဲၤတွံၢ်သးတပျံၤလီၤမး အဃိသတးန့ၣ်ဒီး အ့ ဒီးဟီၣ်သံယဲၢ်သံနီၤ ကွၢ်ဒီးလီၤသးကညီၤက့ တၢ်ဂီၤတခါအံၤ သုကထံၣ်ဝဲဒၣ်နီၤ လၢအကတၢၢ်န့ၣ် အကဒိဝဲဒၣ် animation အခီၣ်တူာ်န့ၣ် အဖံဂၤအံၤ အခီၣ်တူာ်ဟဲအဂ့ၢ်န့ၣ် ယကအံၤတဲဝဲဒၣ် အလံၤခွါနီၤ ကွၢ်ပှၤပျုၢ် မိၢ်ကသံၣ်န့ၣ် ဆ့ၣ်နီၤ ယကတဲပၠးသုလၢအဝဲဒၣ်ဖံဂၤ အခီၣ်ဒ့ခီၣ်တူာ်ဝဲန့ၣ်ကဲးနီၤ အဝဲတဲဝဲအဂ့ၢ်ယကအံၤတဲဝဲဒၣ် တၢ်တနံၤန့ၣ် အလံၤဟဲက့ၤဃ့စ့ကလဲၤပှ့ၤအီၣ်ယါမါကသံၣ်တအိၣ်ဘၣ်မးညါ ပှၤအီၣ်ကသံၣ်န့ၣ် မ့ၢ်အီၣ်ဘၣ်မၤတပ့ၢ်ဘၣ်န့ၣ် အခိၣ်နူာ်တမၤတၢ်ဘၣ် ဘျီဒီးဟဲက့ၤကၠီဒီးကိးပလီတဖျၢၣ်ဒီးဖံတဲအီၤဖံစ့တအိၣ်ဘၣ်နီၤ ဘျီဒီးဟဲက့ၤကၠီဒီးကိးပလီဒီးကွံာ်ဝဲဒၣ်ဖံန့ၣ် ကွံာ်ဝဲဒၣ်ဖံဒီးကိးပလီတဖျၢၣ်န့ၣ် ဘျီဒီး အခီၣ်ဒ့ မ့မ့ၢ်လၢအခီၣ်ဒ့ ယကတဲဆိလၢအခီၣ်တူာ်လၢအံၤခါနီၤ မ့မ့ၢ်လၢအခီၣ်နၢတူာ်န့ၣ် ယကတဲပၠးသုဟဲက့ၤဝဲကဲထီၣ်သးဂ့ၢ် လၢအခီၣ်ဒ့မိၢ်လိၣ်ခါအံၤ တူာ်န့ၣ် အလံၤမၤအီၣ်ကလီၤနီၤ တဲဝဲဒၣ်လံၤကွံာ်ဝဲဒၣ်ပလီက့နီၤ ဖျိးဘၣ်ဝဲဒၣ်အမုၢ်ဂၤဂၤအံၤအခီၣ်ဒ့ ဖျိးဘၣ်ဝဲဒၣ်အခီၣ်ဒ့အခီၣ်ထံးခါန့ၣ် အကဲတၢ်ပူၤလီၢ်လီၤမးနီၤ တၢ်ပူၤလီၢ်ဘၣ်ဆၣ်သနာ်က့ဒီး တမ့ၢ်အကျိၣ်အိၣ်စ့အိၣ်ယံၤဘၣ်မး အပျးဝဲဒၣ် animation အဒိဖဲတခါနီၤ ဟဲက့ၤဃ့ဖံစ့ ဖံတဲအီၤဖံစ့တအိၣ်ဘၣ် ဘျီန့ၣ် ကွံာ်ဝဲဒၣ်ဖံဒီးပလီကိ ဘျီဒီးပလီကိဘၣ်ဝဲဒၣ်ဖံအခီၣ်ဒ့တခါန့ၣ်နီၤ ဘျီဒီး ခီၣ်ထံးန့ၣ် ကဲတၢ်ပူၤလီၢ်ဆံးဆံးဖိလီၤ နာ်က့ဒီး အဝဲ ကကူစါယါဘျါသးဒီး စ့တအိၣ်ဘၣ်လီၤ ကဲထီၣ်ဝဲဒၣ် bacteria ဟါ infection ဟါ ဝဲနုာ် ဖျးဖံဒီးပီတူ လီၤပျံၤလီၤဖုးဒိၣ်မး တၢ်အံၤအိၣ်အမျိုးမျိုး အဝဲ အဖံဂၤန့ၣ် တၢ်ပိာ်လီၢ်ကဲထီၣ်ဝဲဒၣ် bacteria ဝဲနုာ်လီၤတုၤဒၣ်လဲာ်လၢ အခီၣ်န့ၣ် ယါဝဲတန့ၢ်လၢၤဘၣ်လီၤဒီး ဘၣ်ဒီၣ်တုာ်ဝဲမ့ၢ်နီၤ တၢ်ဒီၣ်တုာ်ဂ့ၤန့ၢ်အီၤန့ၣ်လီၤ. အဃိန့ၣ် ခီၣ်ဒ့လီၤမၢ်တပၤလံနီၤ. မ့မ့ၢ်လၢအခီၣ်နၢတရၢန့ၣ် ဟီဒုန့ၣ် တဲဝဲဒၣ်လၢ ဟဲက့ၤဃ့ဖံစ့က့လီၤနီၤ ဃ့အီၣ်ဖံစ့ ဃ့ဖံစ့လၢကလဲၤပှ့ၤအီၣ်ကသံၣ်ဒီး အဖံစ့တအိၣ်ဘၣ် အဖံဟ့ၣ်လီၤအီၤတသ့ဘၣ် ဘျီဒုဒီးသးပှၢ်ထီၣ်တၢ်ဒၣ် ပှၤအီၣ်ကသံၣ်တမ့ၢ်အသးဂ့ၤနီၤ ဘၣ်နီၤ ဟံးဝဲပိာ်တူအဖျးလီၤဝဲဒၣ်အဖံ အခီၣ်နၢလၢအတူာ်တရၢန့ၣ်မ့ၢ် အဖံကစၢ်ဘျိၣ်က့ၤ တၢ်ဟးဒီးပှၤတ့ထီၣ်က့ၤ 3D animation ပှၤ show ဝဲဒၣ် ကဲန့ၣ်လီၤမ့ၢ်နီၤ. အဃိသတးန့ၣ် အဖံခီၣ်နၢတူာ်ဒီးဖဲန့ၣ်လီၤ တၢ်နာ် ပဆိကမိၣ်သးလၢပနာ်လၢပှၤနာ်န့ၢ်ပှၤအိၣ်ဒံးနီၤ. အဃိသတးန့ၣ် နကွၢ်စၢကွၢ်န့ၣ် အဝဲပှၤပျးဒၣ်လၢ animation န့ၣ် တမ့ၢ်တၢ်ဂ့ၤဘၣ်နီၤ. ဘျီဒုဒီး အဝဲကွံာ်ဝဲဒၣ်ပလီၢ်ကိနီၤ အခီၣ်ထံးခါန့ၣ် အဝဲဘျီဒု ပလီၢ်က့န့ၣ် လဲၤဘၣ်ဝဲဒၣ်အဖံခီၣ်ဒ့န့ၣ် တတီၤတတီၤတတီၤ အခီၣ်ထံးခါန့ၣ် နဲနဲန့ၣ်လီၤ တဲဝဲဒၣ်နာ်က့န့ၣ် တဲဝဲဒၣ်တယါ ပာ်ဆိကမိၣ်တမ့ၢ်တၢ်နီတမံၤက့ဘၣ် တဲဝဲဒၣ်ကိးန့ၣ် အစုၣ်အၢယဲနီၤ ပာ်ဝဲဒၣ် တပာ်တၢ်နီတမံၤဘၣ်ဒီး ယံာ်ထီၣ်ယံာ်ထီၣ်လီၤ အတၢ်န့ၣ် ကဲဝဲလၢတၢ်ဃၣ်ဝဲနုာ်လီၤဒု ယါဝဲတန့ၢ်လၢၤဘၣ်ဒီး တုၤလၢအကတၢၢ်န့ၣ် ဘၣ်ဒီၣ်တဲာ်တူာ်ဝဲဒၣ်ခီၣ်ဒ့န့ၣ်လီၤ. အအံၤတခါန့ၣ် ပျးဝဲဒၣ်ဒိလၢဃဲက့ၤဃ့အဖုစ့နီၤ အဖုပျံၤအီၤတၢ်တရံး အဖုမၤဘှီတဘူၣ်ဘၣ်နီၤ ဃ့ဖုစ့တန့ၢ်ဘၣ်ဘျီဒီး အဖုတဲအီၤစ့တအိၣ်ဘၣ်ဒီး စ့တအိၣ်ဘၣ်ဆၢခဲ နကွၢ်လၢပှၤဟံၣ်ပှၤဃီပိၢ်န့ၣ်နီၤ စ့တအိၣ်ဘၣ်ဆၢ မၤတနံၤအီၣ်တနံၤလီၤနီၤ ဖဲန့ၣ်ဃ့ဖုစ့ အဖုတဲဖုစ့တအိၣ်ဘၣ်လၢဝဲသးပှံၢ်ထီၣ်တၢ်ကဒီးနီၤ သးပှံၢ်ထီၣ်လီၤထိအဖု ထိအဖုတုၤလၢအဖုန့ၣ် အမဲာ်ပိာ် အမဲာ်ဖျိး အမဲာ်ပိာ်တုၤခဲခဲလၢာ်အဖုန့ၣ်နီၤ အဘၣ်ပာ်ဃာ်တမၤလီၤ တၢ်တဂၤအံၤအဖုမ့ၢ်အံၤ ပျးဝဲဒၣ်ဒိန့ၣ် အဖုန့ၣ် အမဲာ်ပိာ်ခီဖျုခီဖျိလၢလံာ်ထိန့ၣ်လီၤ. ဖဲဖဲန့ၣ် တၢ်ကစီၣ်ဟူထီၣ်သါလီၤဘျီဒ်န့ၣ်ယါ ပှၤမၤတၢ်ကစီၣ်ဖိလဲၤလီၤဘျီဒီး ပှၤကိးပလံးနီၤ ပှၤလဲၤကိး ပှၤကိးပလံးလၢပှၤလဲၤလီၤဃုအီၤဆၢကတီၢ်န့ၣ်ယါ အ့ အ့စ့လီၤနီၤ ဘၣ်လၢအမူၤကသံၣ်ဘၣ်ဖၢနီၤ ဘၣ်လၢအအီၣ်ကသံၣ်ဘၣ်ဖၢ အီၣ်ယါမါဘၣ်ဖၢလီၤဒီး ပလံးလဲၤဖီၣ်လီၤ ပလံးသံကွၢ်သံဒိးတၢ် အမ့ၢ်တကျၢၤဘၣ် မဲာ်သၣ်ချံန့ၣ် ကွၢ်ခိၣ်ထီၣ်ကွၢ်ခိၣ်ကလီၤတၢ်နီၤ ဖဲဖဲန့ၣ် ပလံးစးအီၤတၢ်တခါခါန့ၣ် တၢ် ပှၤအီၣ်ကသံၣ်ညီနုၢ်သ့ၣ်ညါလီၤနီၤ တလိၣ်နတဲလၢအဂ့ၢ်လၢၤဘၣ် တမ့ၢ်အကျၢၤဘၣ် ပှၤစးတပူၤတဲတပူၤလီၤ အမ့ၢ်တပျံၤတၢ်နီတမံၤဘၣ်မ့ၢ်နီၤ ဒီးအဖံဒီးအဖုန့ၣ် တဲဝဲဒၣ်လၢ လဲၤကွဲက့ၤအီၤန့ၣ် က့ၤကွဲက့ၤန့ၣ် သးမၤတပ့ၢ်လၢၤဘၣ်မ့ၢ် သးတၢ်ဒဲးဘးန့ၣ် ကပူၤကွံာ်တၢ်ဝဲမ့ၢ် တဲဝဲဒၣ် သးမၤတပ့ၢ်လၢၤဘၣ် တဲဝဲဒၣ် လဲၤကွဲက့ၤဆူဘၣ်လၢလီၢ်ဘၣ်ကျဲဘၣ်န့ၣ် မ့ၢ်ဒီးမ့ၢ်အီၣ်ကသံၣ်ဒီး နဘၣ်လဲၤဝဲဒၣ်လၢထီၣ်ဝဲလီၤမ့ၢ်ဧါ ဖဲလၢပလံးဖီၣ်ဆၢကတီၢ်န့ၣ် ဘၣ်လၢအအီၣ်ကသံၣ်ဘှၢဘှၢ အီၣ်ယါမါဘှၢဘှၢနီၤ အဝဲဒၣ်အတၢ်ဂီၤအိၣ်ဝဲ တၢ်ဂီၤတတုၤဃီၤဘၣ် ယကပျးသု တၢ်ဂီၤတခါအံၤလီၤအံၤ အအံၤဖဲ ပလံးလဲၤလီၤဃုအီၤဘၣ်ဖၢန့ၣ် ပၢၤကီၢ်သ့ၣ်မတၤသ့ၣ် သဝီသးပှၢ်မတၤလဲၤလီၤ သမူသမူတၢ်ဆၢကတီၢ်ဘၣ်လၢအဝဲအီၣ်ကသံၣ်ဘှၢဘှၢ မ့ၢ်တခဲတၢ်နီတမံၤဘၣ် တကွၢ်တၢ်ဂီၤဖဲအံၤ ပတမၤသီၣ်အကလုၢ်ဘၣ်မ့ၢ်နီၤ ပမၤသီၣ်ကလုၢ်ဃီဒီး အဝဲဒၣ်ပှၤ copyright claim ပှၤမ့ၢ် မၤလၢအဂီၤက့မးတဘျီတခီၣ်န့ၣ် ပှၤတအဲၣ်ဘၣ် အိၣ်က့နီၤ အဃိသတးန့ၣ် ရှဲဒီးကွၢ် န့ၢ်လီၤသးလီၤဒီပုၢ်ဝဲၢ် တၢ်ကစီၣ်တခါအံၤ အဃိန့ၣ်မ့ၢ်တၢ်မၤလိတခါစ့ၢ်ကီးလၢပ အဝဲဒၣ်ဘၣ်ဃးလၢတၢ် မုၢ်ကလံတဲနီၣ်ဂံၢ်တၢတခါန့ၣ်မ့ၢ်နီၤ ဖိသၣ်မုၣ်14 နံၣ် ပိာ်ခွါ16 နံၣ် တၢ်အဲၣ်လီၤသး မိၢ်ပၢ်တြီဒီးလၢခံဒီးမၤသံက့ၤအမိၢ်အိၣ်နီၤ လၢတခါစ့ၢ်ကီးဒီးအီၣ်ကသံၣ်အီၣ်ကသီဒီး တၢ်အံၤတၢ်လီၢ်တတီၤအံၤန့ၣ် အပျးဝဲဒၣ်အံၤတၢ်တခါန့ၣ် တဲဝဲဒၣ်လံာ်မ့ၢ်သူၣ်ဂ့ၤန့ၣ်ယါ ဘၣ်လဲၤစံၣ်ခူသူၣ်ဖဲတၢ်ကဆူးလၢလီၤ ဘၣ်ပံၤထံၣ်တြဲၤလီၤနီၤ တဲဝဲဒၣ် မၤဟူးသးတဘူၣ်ဘၣ်နီၤ တူၢ်ဝဲဒၣ်ဒီး အလံၤခွါတဂၤန့ၣ် ဖိသၣ်ခွါလံၤဘၣ်ဒီးတူၢ်ဝဲဒီး ပှၤတဃဲးက့လီၤနီၤ တဘျုးနံၣ်တဟါ တၢ်တခါအံၤဒီး အဃိသတးန့ၣ် တၢ်က့ၤကွဲက့ၤအီၤလဲၤကွဲအီၤလၢ သးတၢ်ဒဲးဘးန့ၣ် ကပူၤဝဲဒၣ်ဝဲနီၤ ဖံဂၤန့ၣ် တဲဝဲဒၣ် အမံၤလၢမုၢ်ဂၢ်လီၤသးကညီၤနီၤ ပှၤကိးန့ၢ်အမံၤဖးသ့ညါ အမံၤလၢမုၢ်ဂၢ်လီၤသးကညီၤနီၤ နကွၢ်တၢ်လီၤသးကညီၤတပှၢ်တၢၢ် နကွၢ်ခီၣ်ဒ့အံၤန့ၣ် ပတၢ်အိၣ်မူန့ၣ် တဘီၣ်ဘၣ် တဂၤတမျိုး တဂၤတမျိုး ပဆိကမိၣ်သးလၢပနာ်လံနီၤ ပှၤနာ်န့ၢ်ပှၤန့ၣ်အိၣ်ဒံး အဃိသတးန့ၣ် တဘျီတခီၣ်န့ၣ် ပတလိၣ်သးဆံးဘၣ်နီၤ ပဘၣ်ပာ်ဆူၣ်ပသး ပတၢ်အိၣ်မူန့ၣ် ပဘၣ်လဲၤခီဖျိတၢ်ကိးဂၤဒဲးလီၤ တဂၤတမျိုး တဂၤတမျိုး အိၣ်ဒီးဒိၣ်ဒီးဆံးနီၤ တဒ်သိးလိာ်သးဘၣ် လီၤဆီလိာ်သးနီၤ အဃိသတးန့ၣ် ကဖးဝဲဒၣ် comment တကဲန့ၣ်လီၤ Special place in hell I'm elder လီၤပျံၤဒိၣ်မးလီၤ too much crazy သ့ၣ်ညါလၢၤဘၣ် ဒ့မုၣ်ဟီၣ်ခိၣ်ချၢအံၤ တၢ်အိၣ်မံၤမံၤလီၤ အဃိန့ၣ်န့ၣ် လၢခံန့ၣ် ပမ့ၢ်အိၣ်ဒီးပဖိပိာ်မုၣ် ယဲယဆိကမိၣ်ပာ်ဃဲးဃဲးလဲၣ် ယဲယဖိပိာ်မုၣ်အိၣ်တဂၤ ယဖိအိၣ်တဂၤလီၤ အပိာ်မုၣ်ဆၣ်နီၤ မ့ၢ်မၤယၤယဲယသံယဲဒုး အိၣ်တဂၤပၠး ခဲကဒီး မ့ၢ်အလဲၤဃုဒီးအဝၤလၢမတဂၤမတဂၤသ့ၣ်ညါ ပမ့ၢ်တဘၣ်သးဘၣ်ဒီး မ့ၢ်ပကဘၣ်မၤဒ်လဲၣ် ပဘၣ်တဲအီၤဒ်လဲၣ် အဆိကတၢၢ်မ့ၢ်ဘၣ်ဒီးကမၤဒၣ်ဝဲနီၤ တၢ်မ့ၢ်သးလၢတၢ်ဃၣ်ဒီး14 နံၣ်ဃၣ်ဒီး အနါတပျၢ်ကဲနီၤ တမ့ၢ်ကျၢၤနီတမံၤန့ၣ်နီၤ အဝဲ အဲၣ်ပိာ်ခွါတအဲၣ်မ့ၢ်နီၤ လၢတၢ်ပနီၣ်အဲၣ်ကညီကၢ်မိၢ်ကၢ် family ဟါအံၤ တယၤတဘၣ်လၢၤက့ဘၣ်နီၤ လီၤသး ဘၣ်ဒိဒိၣ်မး ယတဲဒၣ်န့ၢ်ဝဲဒၣ်19 မံးနံးလံ ဒီပုၢ်ဝဲၢ်တနံၤညါအံၤ တၢ်ဂ့ၢ်တခါအံၤဟီဒုဒီး ယဟဲတဲဘၣ်န့ၣ်လီၤသးလၢ တၢ်တခါအံၤလီၤနီၤ လၢခံန့ၣ် ပဖိအိၣ်ပိာ်မုၣ်န့ၣ် ဘၣ်ပလီၢ်သးမ့ၢ် အမ့ၢ်အဲၣ်လီၤသးဒီးပိာ်ခွါန့ၣ် မ့ၢ်ပဘၣ်ဘှါရှဲတၢ်ဂ့ၢ်ကီကလဲၣ် ဆိကမိၣ်တဘၣ်ဘၣ် ကမၤပှၤကဲယၤ ပမၤကဲလဲၣ် ပတသ့ၣ်ညါဘၣ်နီၤ. ပဟဲအိၣ်လၢကီၢ်ချၢတမံၤ အိၣ်လၢတမံၤထံၣ်ဧါ. အဃိသတးန့ၣ် မ့မ့ၢ်လၢတၢ်ကစီၣ်တနံၤညါအံၤ တၢ်ဂ့ၢ်ခံခါအံၤခါဒုးကတၢၢ်ဖဲအံၤလီၤနီၤ. ဒီးပကထံၣ်လီၤကဒီးကသးလၢ ခဲကအုသဝီအံၤ ခဲက့ၤကဒါက့ၤ တဲမိၢ်တၢ်ဂ့ၢ်နီၤ. ယဆိကမိၣ်လၢ ပှၤအိၣ်ခိးကနၣ်တဲမိၢ်တၢ်ဂ့ၢ် တမ့ၢ်တၢ်မ့ၢ်တဲမိၢ်တၢ်ဂ့ၢ်လီၤဆီဘၣ်. နကဲတၢ်ဘၣ်ထွဲဘၣ်ဃးဒီးတဲမိၢ်တၢ်ဂ့ၢ်လၢ အဲၣ်နါ ambulance အကါ တၢ်တခါန့ၣ်မ့ၢ်နီၤ ဟဲက့ၤတဲပၠးန့ၢ်သုတစဲးဖိန့ၣ်လီၤ. တၢ်ဘျုးထီၣ်ဖိလၢသုဒိကနၣ်ကိးဂၤဒဲးန့ၣ်လီၤ. ပကထံၣ်လီၤကဒီးသးလၢခဲကအုသဝီ